လၢအဂ့ၤကဒီး တဘျီကဒီးနီၤ, ဂိၤမီၢ်တကိးဒီပုၢ်ဒီဝဲၢ်ဖိဒိၣ်ကၢ်လံၤ သရၣ်သမါခိၣ်နၢ်ကိးဒံကိးဂၤဒဲး, ဒီးပှၤဃ့ထီၣ်ဝဲဒံးဖုမီၤကလးအဂ့ၢ် ယဆိကမိၣ်သးလၢယကတဲဝံၤတဲကဲကညီ, ဒီးယတကွၢ်လၢလံာ်ပူၤတၢ်ကွဲးနီၣ်လၢၤဘၣ်, ယဆိကမိၣ်သးလၢယတိၢ်အီၤန့ၣ် ဘၣ်မတၤဒ်လဲၣ်လၢယတဲအီၤလၢညါတဘျီလံ, ဘၣ်ဆၣ်သနာ်က့ ကဖျ့ၣ်ခံ ကတဒ်သိးကိးဖျၢၣ်ဒဲးဘး လၢဘၣ်ဃ့ဝံသးစူၤဆိနီၤ, ဘၣ်ဆၣ်သနာ်က့အဂ့ၢ်အကျိၤလၢ ပကွဲးပာ်ဝဲဒ်သိးယတဲန့ၣ် အဝဲဒၣ်ကွဲးဝဲဒၣ်ကၠးကီလီၤ တဲဝဲဒၣ်လၢ ပှၤလၢအပၢဆှၢဝဲဒၣ်ပယီၤ စးထီၣ်လၢသူမှဲနံၤနီၤ စးထီၣ်ဝဲဒၣ်လၢမဲၢ်လး ကနဲၣ်စုၣ်မဲၢ်လး မဲၢ်တီတုၤလီၤလၢမဲၢ်သဝီ, အဝဲန့ၣ်မ့ၢ်ဖုမီၤကလးအတၢ်ဖံးတၢ်မၤ, အဝဲမ့ၢ် ပှၤဒုးဆှၢက့ၤဒုၣ်ဒါပယီၤတဂၤလၢဟဲဃီၤ, ဒီးဂုာ်န့ၢ်ထံလီၢ်ကီၢ်ပူၤ ဟဲဃီၤဒီးဂုာ်န့ၢ်တၢ်အီၣ်တၢ်အီ ဂုာ်န့ၢ် အဝဲဟီၣ်ကဝီၤလီၢ်လၢသူမှဲဝါလၢအံၤတကပၤလၢယိၤကီၢ်ကစၢၢ်ခိၣ်တကပၤန့ၣ်လီၤ. ဖုမီၤကလး, မီၤကလး, အဝဲဒၣ် ကၠီၣ်တဲၣ်သိတၢ်ကတိၤကိးဝဲဒၣ်လၢ ကၠီၣ်ဖီၣ် မိၣ်ခလး, တၢ်လၢကၠီၣ်ဖီၣ်န့ၣ် ဒ်သိးလၢယတဲ ဒ်သိးကၠီၣ်ဖီၣ်ဖးဝီ ဖးဝီန့ၣ်လီၤ, ဖးဝီန့ၣ် ပကိးမးလၢဖုမီၤကလးလီၤ. တၢ်လၢဖုမီၤကလးန့ၣ် ဒုးတၢ်န့ၣ်စးထီၣ်ဝဲ တဘျီဃီဃၣ်ဃၣ်လၢဖုဖးဂီၤအတၢ်ဖံးတၢ်မၤ, လၢဖုဖးဂီၤအစးထီၣ်ဝဲအယၢ်လၢ်တစဲးဖိဒံးနီၤ, လၢတၢ်မၤနီၣ်မၤဃါပူၤန့ၣ်နီၤ, အဝဲတၢ်ဘၣ်မတၤဒ်လဲၣ်လၢဘၣ် အိၣ်ဒီးတၢ်ဒုး ပယီၤသ့ၣ်တဖၣ်နီၤ, ပယီၤသ့ၣ်တဖၣ်န့ၣ် ဟဲခီဃီၤဝဲဒၣ်သူမှဲကျိန့ၣ်နီၤ, ဒီးဟဲဃီၤဝဲဒၣ်လၢသူမှဲဝါတပၤဒီး ဟဲပၢစိာ်ဒၣ်လၢညါမဲၢ်တီ, ဖဲမဲၢ်တီဧါ မဲၢ်လးန့ၣ် အိၣ်ဒၣ်သဝီဖိပူၤဖျဲးပူၤဖျဲးလီၤ, ဟံၣ်ဖိပူၤဖျဲးပူၤဖျဲးလီၤ, ဖဲပယီၤဟဲနုာ်ဃီၤ တဘျီဃီန့ၣ် ပှၤသဝီဖိန့ၣ် သုးသးဃဲသးဘၣ်စံၣ်နီၤ, အိၣ်ဒီးအစံၣ်ခိၣ်နၢ်ပူၤ ဘၣ်ဆၣ်သနာ်က့နီၤ အိၣ်ဝဲတဘူၣ်ဘၣ်, ပှၤမ့ၢ်ထံၣ်ဘုဧါ တၢ်အီၣ်တၢ်အီတမံၤမံၤဧါနီၤ, ပှၤသုးဖိလၢပယီၤသုးသ့ၣ်တဖၣ်သ့ဝဲဒၣ်လဲၤကၠီလီၤ, ဟံးဝဲဒၣ်လီၤ. ဘၣ်မတၤဒ်လဲၣ် လၢအဝဲတၢ်ဟဲထီၣ်တဘျီညါ ကဘၣ်သူဝဲတၢ်အီၣ်တၢ်အီလၢကလုၢ်အီၣ်ဝဲ အသုးမုၢ်သ့ၣ်တဖၣ်နီၤ. ဖဲန့ၣ်န့ၣ်နီၤ ဖုမီၤကလးန့ၣ် မ့ၢ်ဝဲဒၣ်ပှၤကညီလၢသူမှဲနံၤတဃီၣ်တဝီ, အဝဲဒၣ်န့ၣ် ကွၢ်ဝဲဒၣ်တၢ်တခါအံၤဒုး လၢထးတကပၤဒုး ဖုဖးဂီၤဒုး တြီဆၢလံနီၤ, ကစၢ်လၢဟ့ဒီး တြီဆၢ စးထီၣ်တြီဆၢပယီၤလံနီၤ, ဒုးဒုးဒုး တၢ်ဒီးအဝဲဃူထီၣ်ဝဲဒၣ် ဟူးထီၣ်ဒီး ကိးဖှိၣ်ရိဖှိၣ်ဝဲ လူၤအိၣ်သကိးဝဲ ဒူသဝီသ့ၣ်တဖၣ် ဒ်သိးဖုဖးဂီၤမၤဝဲဒၣ်အသိးန့ၣ် ဘၣ်ဆၣ်သနာ်က့န့ၣ် အဝဲဒၣ်ဖုမီၤကလးအတၢ်မၤန့ၣ် အဝဲဒၣ် ဒိးန့ၢ်ဝဲဒၣ်တၢ်မၤစၢၤဒီးတၢ်ခံတခါလၢကစၢ်နၣ်ရံၣ်စူၤနီၤ, ဒီးလၢကစၢ်နၣ်ရံၣ်စူၤန့ၣ် ဒီး ဖဲန့ၣ်အခါန့ၣ်နီၤ ကျဲမုၢ်ကျဲဘိတအိၣ်ဘၣ်, တၢ်ဟးထီၣ်ဟးလီၤန့ၣ် ဘၣ်သူဝဲဒၣ်ကဆီဒီးကသ့ၣ်သ့ၣ်တဖၣ်ဒီးကျိဖးဒိၣ်ဒီးတအိၣ်စ့ၢ်ကီးဘၣ်နီၤ, တၢ်လၢဖုမီၤကလးကျၢၤသး နီၢ်ကီၢ်ကၢ်န့ၣ် မ့ၢ်ဝဲဒၣ်နး, နးန့ၣ် ဖုမီၤကလးန့ၣ် အနးန့ၣ် ဖဲဒုးတၢ်တဘျီလၢ်လၢ်န့ၣ် အဝဲသူဝဲနး 12 ဘ့ၣ်နီၤ, 12 ဘ့ၣ်လၢအချၢဃံယၤဒ်သိး နကွၢ်လၢ တၢ်ဂီၤမူ ပှၤဒိတၢ်ဂီၤမူန့ၣ်နီၤ, ယိၤဒိတၢ်ဂီၤမူအါတက့ၢ်သုး အဝဲ ထုးလီၤဝဲနးခံဘ့ၣ်ဒီး တၢ်လၢဖုမီၤကလးန့ၣ် အဂ့ၢ်န့ၣ် ဘၣ်တၢ်စံးကတိၤအီၤ တဲဝဲဒၣ်မ့ၢ်ပှၤလၢအလိာ်ကွဲအကျီနးဒီသဒၢလိာ်သးသ့ၣ်တပှၢ်တၢၢ်လီၤ. တၢ်အဝဲကဲပှၤကညီတဂၤလၢဂဲၤသဲဒီးအူတရံးသးန့ၣ် ဝၤကဝီၤဒီသဒၢလိာ်သးန့ၢ်ကဝီၤကျိာ်ခဲလၢာ်ခဲဆ့လီၤ. အဃိသတးန့ၣ် အနးန့ၣ် တုၤလၢကျီဒုၣ်ဒါဝံၤဘျီန့ၣ် အဖျိးလီၤက့ၤဝဲဒၣ်န့ၣ် တၢ်စံၣ်ဃဲၤတဲဝဲဒၣ် အဝဲဒၣ်တကွၢ်လီၤဒီးဖျိးလီၤဖီၣ်တံၢ်ဝဲယၤဘၣ်, တၢခံသၢကျီဒုၣ်ဒါမ့ၢ်စ့ဘျီန့ၣ် အဝဲအူတရံးဃီနးန့ၣ် ဖျိးလီၤပြးကလးခံဘ့ၣ်တပျၢ်နါဃီလီၤ. ခီပညီမၤညီနုၢ်ဝဲလံဒီး အတၢ်ကျၢၤသးသ့ၣ်ညါဝဲအလီၢ်ကျဲန့ၣ် မ့ၢ်ပှၤတဂၤလၢသူအီၣ်နး အမံၤဒိၣ်သၣ်တုၤတဂၤစ့ၢ်ကီးန့ၣ်လီၤ. ဒီး တၢ်လၢကျါတမံၤဒီး မ့ၢ်ပှၤကဒီးတဂၤလၢအအိၣ်ဒီးကသံၣ်ပံကသံၣ်ကျၢၤနီၤ တဲဝဲဒၣ် အမံၤဒိၣ်သၣ်တုၤလၢပယီၤန့ၣ် ကျီန့ၣ် ကျီဘၣ်အီၤချၢဃံမတၤန့ၣ် ပနူၤထီၣ်တဘိတဘိ ဘၣ်ဆၣ်သနာ်က့ တၢ်တနုၤစ့ၢ်ကီးဘၣ်. အဝဲန့ၣ်မ့ၢ်ဖုမီၤကလးအဂ့ၢ်အကျိၤ အ background တစဲးဖိလၢ ဘၣ်တၢ်စံးကတိၤအါထီၣ်ဝဲဒၣ်နီၤ. ဒီးဖဲန့ၣ်အစိၤန့ၣ်နီၤ ဖုမီၤကလးန့ၣ် အဝဲစးထီၣ်ပၢဆှၢဝဲဒၣ် ပယီၤန့ၣ် စးထီၣ်ဝဲဒၣ်လၢ ကနဲၣ်စုၣ် လၢမဲၢ်လမၣ်တၢ်ပၢတပၤန့ၣ် ဒီးဟဲလီၤဝဲဒၣ်မဲၢ်လး မဲၢ်တီၢ်လီၤတုၤလၢမဲၢ်သဝီန့ၣ်နီၤ, မဲၢ်သဝီန့ၣ် လၢတၢ်စံၣ်ဃဲၤပူၤန့ၣ် ဖုမီၤကလးန့ၣ် ပာ်လီၤဃာ်အသုးန့ၣ် အိၣ်ထဲ 100 နီၤ, ဖဲန့ၣ် 100 ဖဲမဲၢ်တီၢ်န့ၣ် 200 ဒီးမဲၢ်လးဒီးကနဲကၠုၣ်န့ၣ်နီၤ ပာ်လီၤဝဲဒၣ်ဖဲန့ၣ်န့ၣ် 300 ဂၤ လၢကခိးကနၣ် အဝဲဒၣ်ပယီၤလၢကဟဲထီၣ်နီၤ, မ့မ့ၢ်လၢအကသ့ၣ်ခီၣ်ချ့န့ၣ်လၢ အဝဲဒၣ်ကစၢ်နၣ်ရံၣ်စူၤဟ့ၣ်လီၤအီၤန့ၣ် အတၢ်အိၣ်ဝဲဒၣ်ဃုဆိ ကသ့ၣ်ခီၣ်ချ့ဃုဆိဒီး ယဆိကမိၣ်ဒီးကမ့ၢ်ဝဲဒၣ်သၢကူဧါနီၤ, ဃုကူဧါ, တၢ်တဆိန့ၣ် ပမ့ၢ်ဒွးလၢတဆိန့ၣ် ကမ့ၢ်ဝဲတကူနီၤ, ဃုဆိဒီး 2 4 6 8 10 12 ကသ့ၣ်ခီၣ်ချ့န့ၣ် အိၣ်ဝဲ 12 ဒု, ဒီးပှၤသုးဖိလၢအဒိးတၢ်န့ၣ် ဝဲလဲၤ တထံၣ်ဃီမ့ၢ်ဘၣ်လဲၤန့ၣ် ဝဲလဲၤပီၢ်လီၤခံဒီးကူန့ၣ် ဟ့ၣ်တၢ်ဒုးထီၣ်လံ, အဝဲဒၣ်ဘၣ်လဲၤတဲဘၣ်ဖုမီၤကလးလီၤန့ၣ် တၢ်ဒုးထီၣ်လၢမဲၢ်လးတခီလံန့ၣ် ကသ့ၣ်ခီၣ်ချ့ဃီဒိးထီၣ်ဖုမီၤကလး မ့ၢ်အိၣ်မဲၢ်တီၢ်ဒီး ဟဲလီၤဝဲဒၣ်လၢမဲၢ်တီၢ် မ့မ့ၢ်အိၣ်လၢမဲၢ်သဝီဒီး ဝဲကလူၤဝဲတုၤလၢမဲၢ်သဝီန့ၣ်, တၢ်လၢညါဒီးတၢ်ဆဲးကျိးတအိၣ်စ့ၢ်ကီးဘၣ်. အဃိသတးန့ၣ်နီၤ ကသ့ၣ်ခီၣ်ချ့န့ၣ် ပာ်လီၤဝဲဒၣ်တၢ်လီၢ်တတီၤတတီၤန့ၣ် တကူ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 ကိးတီၤဒဲးန့ၣ်လီၤ. ဒီးပှၤသုးဖိသံၣ်ဖိဝဲဒၣ်ထံၣ်ဝဲဒၣ် ပှၤဒူပှၤသဝီဖိသ့ၣ်တဖၣ်န့ၣ် ပှၤကစၢၢ်ခိၣ်ဖိမ့ၢ်ဂ့ၤနီၤ, ယိၤဖိမ့ၢ်ဂ့ၤ ဖဲအအိၣ်ဖဲတၢ်လီၢ်တဃ့တဝီၤန့ၣ် ထံၣ်ဝဲတဘျီဃီန့ၣ် ဝဲလဲၤအိၣ်သကိးဃဲဘူးကီးက့ၤဝဲသး, လဲၤအိၣ်ဝဲဒၣ်လၢဖုအသုးကလၢၤအတၢ်လီၢ်တၢ်ကျဲအပူၤ, ဒ်သိးလၢ အကအိၣ်ဒီးတၢ်ဒီသဒၢအဂီၢ်နီၤ, တုၤဒၣ်လဲာ်ဖဲပှၤမၤအီၣ်စံာ်, ပှၤထဲစံာ်ဧါ ပှၤသူၣ်ဘုဧါ ပှၤပိာ်ဘုဆၢကတီၢ်န့ၣ် ဖုမီၤကလးဘၣ်ဆှၢလီၤဝဲဒၣ်အပှၤသုးဖိလၢကလဲၤအိၣ်ခိးဒ်သိးလၢ ဒုၣ်ဒါသ့ၣ်တဖၣ်သုတဟဲမၤကီမၤခဲဒီး သုတဂုာ်န့ၢ်တၢ်အီၣ်တၢ်အီတဂ့ၤ, အဝဲဒၣ်န့ၣ် ဖုမီၤကလးန့ၣ်မၤယ့ၢ်လီၤ ဘၣ်မတၤဒ်လဲၣ် အဝဲ ပတဲယၤလဲၣ် အဲၣ်အထံဖိကီၢ်ဖိအဟီၣ်ကဝီၤအပှၤဒူပှၤသဝီဖိနီၤ, ဘၣ်ဆၣ်အဝဲန့ၣ်မ့ၢ်ပှၤကညီနီၤ, ဒီးအသုးဖိလၢပိာ်ခံန့ၣ် အါတက့ၢ်န့ၣ် အဝဲဒၣ်ကဲဝဲဒၣ်ပှၤကညီန့ၣ်လီၤ. ဒီးဖဲအဝဲခွဲးအါထီၣ်အသုးတဘျီလၢ်လၢ်န့ၣ် တၢ်စံၣ်ဃဲၤတဲဝဲဒၣ်လၢ ပှၤလၢဟဲကဲသုးတဘျီလၢ်လၢ်န့ၣ် တီၣ်ထီၣ်ဝဲဒၣ်န့ၣ် အဝဲန့ၣ်အိၣ်ဒီး ဆဲးန့ၢ်ဝဲကသံၣ်ကိးဂၤဒဲးလီၤ. ဆဲးန့ၢ်ဝဲကသံၣ်န့ၣ် ကိးဝဲကသံၣ်ပ့, ကသံၣ်ပံကသံၣ်ကျၢၤ, ကသံၣ်ပူၤဒုၣ်ပူၤဒါ, ခီဖျိလဲၤလဲၤန့ၣ် ပလဲၤသးဒီးဒုၣ်ဒီးဒါ, ဒီးဘၣ်မတၤဒ်လၢဆဲးန့ၢ်ဝဲလဲၣ် တၢ်သံကွၢ်အိၣ်ထီၣ်ဝဲ မ့ၢ်အကသံၣ်န့ၣ် ပှၤကျီတနုာ်ဘၣ်ပှၢ်တၢၢ် ပှၤခးတပိၤဘၣ်ပှၢ်တၢၢ်ဒုး တၢ်တပာ်ဖျါဝဲဘၣ်. ဘၣ်ဆၣ်သနာ်က့ တၢ်ပာ်ဖျါဝဲတခါလၢမ့ၢ်တၢ်ဒုး ဂၢၢ်ဒုးကျၢၤဒုးဆူၣ်ထီၣ်ဝဲဒၣ် ပှၤလၢအလဲၤဆဲးကသံၣ်သ့ၣ်တဖၣ်န့ၣ် ဒိးလီၤချၢဃံတုၤလၢ ဖုမီၤကလးဆဲးဝံၤလီၤအူလီၤဒီး တၢ်အူတဘျီဃီဃီန့ၣ် ပှၤတဒူၣ်န့ၣ် လဲၤလူၤကျီပယီၤန့ၣ် အတပျံၤတၢ်ဘၣ်နၤ, တပျံၤတၢ်သံဘၣ်, လူၤပယီၤဟါဟါလီၤ. မၤနၢၤပယီၤဟါဟါလီၤ. အပှၤသုးဖိကိးဂၤဒဲးန့ၣ် ဟ့ၣ်လီၤဝဲတၢ်နာ်န့ၢ်လိာ်သး ဟ့ၣ်လီၤဝဲတၢ်သးနၢၤခီဖျိလၢ တၢ်ဆဲးတဂၤခံဆူဧါသၢဆူဧါ, တၢ်လၢပှၤဆဲးကသံၣ်မ့ၢ်ပှၤဆဲးယ့ၢ်ဝဲဒ်လဲၣ် ယကရၢးတဘၣ်ယံၢ်ဘၣ်နီၤ. မ့ၢ်ဆဲး မ့ၢ်ဘၣ်ဆဲးဝဲဖဲအမဲာ်တူၢ်ဧါတနီၤနီၤ ကဆဲးဝဲလၢအပျ့ၤတနီၤ ဆဲးကီၢ်ဘိလၢ် ချၢဃံအသးနါပှၢ် ကအိၣ်ဝဲကလုာ်ကလုာ်အစုဒုၣ်တီနီၤ. အဃိသတးန့ၣ် ဖုမီၤကလး အတၢ်မၤဒ်န့ၣ်အဃိန့ၣ် အပှၤသုးဖိသ့ၣ်တဖၣ်အါထီၣ်ဝဲကွ့ၢ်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 န့ၣ်လီၤ. အဝဲပၢဆှၢလၢထးတကပၤန့ၣ် ဖးဝီၤပၢဆှၢနီၤ. ဖဲလၢ ကစၢ်ဖးဝီၤ ဖးဝီၤတအိၣ်လၢၤဘၣ်အယၢ်လၢ်န့ၣ် ဖဲန့ၣ်န့ၣ် ဖုမီၤကလးအသးသမူအိၣ်ဒံးနီၤ, သးသမူအိၣ်ဒံးဒီးပၢဆှၢတၢ်ဒံး ဘၣ်ဆၣ်လၢမဲၢ်ဆီးလၢထးတခီပၤန့ၣ် အဝဲဒၣ် ပယီၤန့ၣ်နုာ်လီၤဝဲဒၣ်န့ၢ်က့ၤလံနီၤ, လၢခီဖျိလၢဖုဖးဝီၤအသုးအကလၢၤန့ၣ် ဘၣ်လီၤပှီၢ်ကွံာ်ဝဲဒီးဖုဖးဝီၤဒီးအပှၤသ့ၣ်တဖၣ်ဘၣ်ဟ့ၣ်လီၤဝဲသး, မ့မ့ၢ်ဖုမီၤကလးန့ၣ် ပၢဆှၢဒံးတၢ်ဖဲသူမှဲနံၤ တီတီဖဲန့ၣ်ဒံးလီၤနီၤ. ဒီးတၢ်ဒုးလၢအဆူၣ်ကတၢၢ်တဘျီနီၤ အိၣ်ထီၣ်ဝဲဒၣ်လၢတၢ်ပာ် တၢ်စံၣ်ဃဲၤအပူၤန့ၣ် တၢ်ဒုးန့ၣ် ပယီၤန့ၣ် ဟဲဃီၤဝဲဒၣ်သူမှဲနံၤန့ၣ် ဆီလီၤဝဲဒၣ်အသးန့ၣ် စးထီၣ်ဝဲဒၣ်လၢ ကနဲကၠုၣ်ဒီးကတၢၢ်ဃီ လီၤလီၤတုၤလၢမဲၢ်လး လၢမဲၢ်တီၢ်တုၤလၢမဲၢ်သဝီန့ၣ် တထံၣ်ဃီဃီန့ၣ် လၢတၢ်စံၣ်ဃဲၤပူၤန့ၣ် ဖုဖးဂီၤအပှၤလၢအအိၣ် ဖုဖးဂီၤဖဲန့ၣ်ဆၢကတီၢ်န့ၣ် ဖုဖးဂီၤန့ၣ် အိၣ်ဝဲဖဲမဲၢ်လးနီၤ, အိၣ်ဝဲဖဲမဲၢ်လး ဒီးအပှၤသုးဖိန့ၣ် အိၣ်လၢမဲၢ်တီၢ်ဒီးမဲၢ်သဝီ ဒီးလၢကနဲကၠုၣ် အပှၤသုးဖိကသ့ၣ်ခီၣ်ချ့သ့ၣ်တဖၣ်န့ၣ် ပှၤဆှၢဃီၤ အသုးခိၣ်လၢတၢ်မဲာ်ညါန့ၣ် ဆှၢဃီၤ ဒီးဟဲလူၤသဂၢၢ်ဝဲဖုဖးဂီၤ ဟဲဝံသးစူၤ ဖုမီၤကလး ဝံသးစူၤ ဟဲလူၤသဂၢၢ်ဝဲဖုမီၤကလး ဒ်သိးကဃ့အါထီၣ်သုးအနီၣ်ဂံၢ် တထံၣ်ဃီဃီန့ၣ် အကသ့ၣ်ခီၣ်ချ့ သၢဒူၣ်န့ၣ် ဟဲဒီးဘၣ်သဂၢၢ်လီၤဝဲသးလၢကျဲ ကျဲမုၢ်ကၠီၣ်န့ၣ် တခီခီလၢဘၣ်လဲၤန့ၣ် ဒီးဖဲန့ၣ် ဝဲသံကွၢ်သံဒိးလိာ်သးတပျၢ်နၢ်ဃီဃီန့ၣ် တၢ်ဒုးန့ၣ် ထီၣ်ဝဲဒၣ်ဘၣ်ဝဲဒၣ်တဘျီဃီ ဘၣ်တဘျီဃီအဃိသတးန့ၣ် ဖုမီၤကလးဒီးကပျၢ်လီၤဝဲအသုးလၢကလဲၤမၤစၢၤ မဲၢ်တဝီဒီးပျၢ်တသ့ မဲၢ်တဝီကပျၢ်ထီၣ်ဒီးပျၢ်တသ့ ဟ့ၣ်ဒီးမၤကၢ်လ့တၢ်အံၤ မၤသးသုးလၢ မဲၢ်လးအကဲးတကပၤန့ၣ် ကီၢ်ဆၢတကပၤန့ၣ် ဖုမီၤကလးအပှၤဒီးအါဝဲတစဲးဖိ ဒီးအဝဲတဲကျၢၤလီၤဘၣ်က့ၤ အကသ့ၣ်ခီၣ်ချ့န့ၣ်က့ၤ တြီဆၢတံၢ်တံၢ် ကျီတခီခီ သုးလီၢ်တခီခီ ကျီတခီခီ သုးလီၢ်တခီခီ တဘၣ်သဂၢၢ်လၢမဲာ်တကိးကိးမဲာ်တဂ့ၤ ဘၣ်မနုၤလဲၣ် ဒုၣ်ဒါန့ၣ် အပှၤန့ၣ် အါဒိၣ်မး တဘျီဃီဃီန့ၣ် ဖုမီၤကလးန့ၣ် စးထီၣ်ဒုးတၢ်ဖဲ မဲၢ်လးအဟီၣ်ကဝီၤန့ၣ်ဒီး နီၣ်ဃီၤက့ၤဝဲဒၣ်ပယီၤသ့ၣ်တဖၣ်န့ၣ်ဒီး ကျီသံဝဲပယီၤအါအါဂီၢ်ဂီၢ်ဒီး ပယီၤသ့ၣ်တဖၣ်န့ၣ် ကနၣ်ဝဲလၢကစူးတၢ်ဒုးလီၤဒီး ဝဲက့ၤခီဃီၤသူမှဲကျိန့ၣ် က့ၤခီဃီၤဝဲသူမှဲဝါတက့ၤအိၣ်လၢန့ၣ်တပၤ ဒီးဖဲန့ၣ်န့ၣ် ဖုမီၤကလးဒီးပှၤန့ၣ် ဒိးထီၣ်ကဒီးကသ့ၣ် တနီၤဟးလၢခီၣ်တနီၤဟဲလီၤကဒီးဆူမဲၢ်တီ ဒုးနၢၤဒီး ဒုၣ်ဒါပယီၤန့ၣ် ဒုၣ်ဒါပယီၤလၢအစူးသ့ၣ်တဖၣ် လၢအတသံဘၣ်သ့ၣ်တဖၣ်ဒီး က့ၤဃီၤကဒါဒီးလၢထံကျိဝါလၢမဲၢ်တီထံကျိဝါန့ၣ် တကးဒံးဘၣ် ဖုမီၤကလးပျၢ်လီၤဒီးအပှၤသုးဖိသ့ၣ်တဖၣ်လဲၤလီၤဒုးစၢၤကဒီးလၢမဲၢ်တဝီတၢ်ဒုးကဒီး ဒီးဖဲန့ၣ်န့ၣ် မ့ၢ်တၢ်ဒုးတဘျီလၢ ပှၤဒုးအီၤဝးဝးဘၣ်ဆၣ်သနာ်က့န့ၣ် ဖုမီၤကလးဒီးအပှၤန့ၣ် လၢတၢ်ကွဲးအပူၤန့ၣ် တဘၣ်ဒိ တသံနီတဂၤဘၣ်. တၢ်ဒုးတဘျီန့ၣ် ဆူၣ်ထဲလဲၣ်ဆူၣ်ဘၣ်ဆၣ်သနာ်က့ ဖုမီၤကလးအပှၤန့ၣ် တပာ်တ့ၢ်အသးသမူဘၣ် အိၣ်ဒၣ်ဘၣ်ဒိဘၣ်ထံး ဘၣ်ကျီတဒိၣ်တဆံး ဒီးဖုမီၤကလးန့ၣ် ယါဘျါက့ၤဝဲဒၣ်လၢ အဝဲကသံၣ်ကသီလၢပှၢ်လၢ်ကျါသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဖုမီၤကလးအဂ့ၢ်လၢ သုးခိၣ် ပကိးလၢသုးခိၣ်သ့နီၤ. ပမ့ၢ်တကိးလၢသုးခိၣ်ဘၣ်ဒီး နီၢ်ကီၢ်ဒီးပှၤကွဲးအဂ့ၢ်ဒုး ပှၤတကွဲးဝဲဒၣ်လၢသုးခိၣ်ဘၣ်, ပှၤကွဲးဝဲကၠီၣ်ဖီၣ်နီၤ. တၢ်လၢကၠီၣ်ဖီၣ်ပတီၢ်ဒုး ပမ့ၢ်ကွၢ်ဒ်သိးလၢတၢ်ဂီၤမူတရူးအတၢ်ဂီၤမူမ့ၢ်ဂ့ၤ, ယိၤအတၢ်ဂီၤမူမ့ၢ်ဂ့ၤဒုး ပှၤဒိၣ်ကၠိဒိၣ်ကမီၤဖးဒိၣ်တဂၤညါ အဃိသတးန့ၣ်နီၤ တုၤလၢပယီၤန့ၣ် သံတီဒီးစူးဝဲဒၣ်လၢသူမှဲနံၤ ဝးဝးကတၢၢ်တၢၢ်တုၤလီၤလၢမဲၢ်တဝီတဘျီဃီဃီန့ၣ် တၢ်ဟူထီၣ်လၢ ကစၢ် ရၤမၤ ရၤမၤ အကစီၤပၤအနၢ်ဒီး အဟ့ၣ်ဒီး အမံၤအသၣ်ကၢ်လီၤပှၤသုးဖိအါအါဂီၢ်ဂီၢ်ဧါ, ဒီးပှၤသုးဖိခီန့ၣ်တအါဘၣ်. ပယီၤန့ၣ်သ့ၣ်ညါဝဲလၢပှၤသုးဖိတအါဘၣ်, ဘၣ်ဆၣ်သနာ်က့ တၢ်ကီတၢ်ခဲဘၣ်အီၤလၢသူမှဲကျိတဘိန့ၣ် အဃိသတးန့ၣ် လၢဟဲဃီၤဒီးပှၤခးဒီးပျၢ်, ဒီးပှၤဒွဲၣ်အူထီၣ်အထိ နီၤ ဟဲဃီၤလၢခီထီၣ်တၢ်ဒီးပှၤလူၤအီၤ, ဒီးပှၤကျီသံအီၤ တၢ်ကီတၢ်ခဲဝဲဒၣ်မ့ၢ်ဒၣ်သူမှဲကျိတဘိန့ၣ်လီၤ. အဝဲက့ၤပတံထီၣ်တၢ်ဂ့ၢ်လၢ အသုးခိၣ်ဖးဒိၣ်လၢပယီၤသုးခိၣ်အိၣ်န့ၣ်, ဒီးတဘျီဃီဃီန့ၣ်နီၤ စီၤပၤရၤမၤခီန့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢကဘၣ်သၢအါထီၣ်အသုး, သၢအါထီၣ်သုးန့ၣ် ပျၢ်ဃီၤလၢသူမှဲဝါလၢတကပၤန့ၣ် လဲၤဆှၣ်ကွၢ်ဒီးဖုမီၤကလးန့ၣ် အိၣ်တၢ်လီၢ်ဖဲလဲၣ်. ဒီးပယီၤန့ၣ်ပျဲလီၤအပှၤဟဲဃုသ့ၣ်ညါတၢ်တဘျီဃီန့ၣ် သ့ၣ်ညါဝဲဒၣ်လၢဖုမီၤကလးန့ၣ် ခဲခဲအံၤန့ၣ် အိၣ်ဝဲဖဲမဲၢ်တီထံဝါလၢယိၤကီၢ်တကပၤန့ၣ်လီၤ. ဒီးအပှၤသ့ၣ်တဖၣ် ဒီးပှၤဒူဖိ ပှၤသဝီဖိသ့ၣ်တဖၣ် မၤအီၣ်သံၣ် မၤအီၣ်ဃုာ် မၤအီၣ်စံၣ် ဒီးဆၢကတီၢ်ဘၣ်လၢကထၢဖှိၣ်က့ၤဘုကဒိၣ်သ့ၣ်တဖၣ်ဒီး ကဘၣ်ပျၢက့ၤဘု အိၣ်က့ၤလၢအီၣ်ဘၣ်လီၤမးတၢ်န့ၣ် အိၣ်က့ၤလၢအီၣ်ဘၣ်လီၤအဃိသတးန့ၣ်ဒီး ပယီၤဃီန့ၣ် န့ၢ်တၢ်ကစီၣ်ကန့ၣ်ဂ့ၤ တဘျီဃီဃီန့ၣ် ပယီၤဃီန့ၣ် ပာ်ဖှိၣ်ထီၣ်လိာ်သး, ပာ်ဖှိၣ်လိာ်သးဒီး အိၣ်တီဝဲဒၣ်ဖဲ မဲၢ်လး ဒီးမဲၢ်တီထံဝါအဘၢၣ်စၢၤတၢ်တလိၣ်န့ၣ် တၢ်ဒုးပျီတလိၣ်န့ၣ်နီၤ. အဃိသတးန့ၣ် အဝဲလီၤလံၤန့ၢ်ဝဲဒၣ် သုးခိၣ်ဖုမီၤကလးန့ၣ် ဒ်သိးလၢတၢ်ကလီၤကတၢၢ်အဃိသတးန့ၣ် ပျဲဃီၤဆိဝဲဒၣ်အပှၤသုးဖိသ့ၣ်တဖၣ်န့ၣ် ထဲ 120 နီၤ လၢတၢ်မၤနီၣ်မၤဃါန့ၣ် ပျဲဃီၤဝဲ 120 ဒီးဟဲဃီၤတဘျီဃီဃီန့ၣ် ပှၤသုးဖိပယီၤသုးန့ၣ် ဟဲဃီၤ 120 န့ၣ် လူၤကျီဝဲဒၣ်ပှၤဒူပှၤသဝီဖိလၢ အယီၤဘု အကူးဘု အထၢဖှိၣ်က့ၤဘုသ့ၣ်တဖၣ်န့ၣ် မၤသံမၤဝီပှၤစံၣ်ကလၢ်ဒီးပှၤသုးဖိဃီခိးတၢ်ဒီးတအါဂၤက့ဘၣ်နီၤ လၢတၢ်စံၣ်ဃဲၤပူၤဒီး ကွၢ်ဝဲပယီၤပၢၢ်ဃီ ဒီကျိၤညါလၢကယၤညါတပျၢ်နၢ်ဃီဃီန့ၣ် အဝဲ က့ၤစံၣ်တဲဘၣ်ဝဲဖုမီၤကလးန့ၣ် တၢ်အိၣ်ဘူးလိာ်သးလီၤ. ဒီးတၢ်သံဒီးသံကွၢ်သ့ၣ်တဖၣ်န့ၣ် အဝဲ တၢ်ဒုးခီန့ၣ်ကဲထီၣ်ဝဲဖဲမဲၢ်တီ ဆၢခိၣ်တစဲးဖိမး မဲၢ်တီဆၢခိၣ်ဖဲဖုမီၤကလးအလ့န့ၣ် ဖုမီၤကလးအလ့ ခဲခဲအံၤန့ၣ် ပမ့ၢ်လဲၤလၢ နမ့ၢ်ဒိးချံလၢသူမှဲကျိန့ၣ် ဟးက့ၤလီၤန့ၣ်ထံၣ်ဖုမီၤကလးလ့အိၣ်ဒီးလ့ပူၤဖးဒိၣ်တဆူနီၤ, ဖဲကနဲစုၣ်ဆၢလၢ်တစဲးဖိန့ၣ်နီၤ ဖဲထံကျိဖိတဘိယွၤလီၤအထးန့ၣ်ဝဲန့ၣ် ဖုမီၤကလးလ့ဖဲန့ၣ် ပှၤလဲၤအိၣ်သ့အဂၤလၢကထိညါလ့တဖျၢၣ်ပူၤန့ၣ် လၢတၢ်ကွဲး တၢ်စံၣ်ဃဲၤပူၤ ပှၤစံၣ်ဃဲၤဝဲအဂ့ၢ်တုၤခါ ယဲယလဲၤတတုၤဘၣ်နီတဘျီက့ဘၣ်နီၤ တၢ်လီၢ်တလီၢ်န့ၣ် ဒီးဖဲန့ၣ်ခီ အ့ဟ့ၣ်ဒီးဖုမီၤကလးတဲဝဲတလိၣ်ကွဲထီၣ်ပှၤသုးဖိလၢလၢဆ့ဆ့ဘၣ်နီၤ, ပယီၤဆံးအါလဲၣ်ကအိၣ်ဘၣ်ဖဲ 100 ဘျဲၣ်အပျဲၢ်ခီန့ၣ် report ထီၣ်ဒီး တပျၢ်နၢ်ဃီဃီန့ၣ် အဝဲလဲၤလီၤဘၣ်သဂၢၢ်ဝဲဖဲသူမှဲနံၤဒီး ကျီသံပယီၤလီၤ. ပယီၤန့ၣ် ကျီတခီခီ ဂုၤခံခီခီ ကျီတခီခီ ဂုၤခံခီခီဒီး က့ၤကူဃီၤထံတနီၤ ဒိးထီၣ်ထိတနီၤ ဒီးဟ့ၣ် အိၣ်တီၢ်က့ၤအဂၤတအါလၢၤဒီးနီၤ ဖုမီၤကလးခီဒီး ဆိကမိၣ်ဝဲဒၣ် တၢ်အိၣ်တီၢ်က့ၤအဂၤတအါလၢၤဘၣ်အဃိသတးန့ၣ် ကလူၤကျီသံကွံာ်ဝဲတုၤလၢအလဲၤကၠီဒီး ဘၣ်ခီဃီၤသူမှဲကျိဒီး ခီလီၤဒီးအပျဲၢ်န့ၣ် ဘၣ်ဆၣ်သနာ်က့နီၤ တသ့ၣ်ညါဝဲဒၣ်ပယီၤအတၢ်ကူၣ်ဘၣ်နီၤ ဖဲန့ၣ်ဆၢကတီၢ်န့ၣ် ဘၣ်လၢတၢ်ကသွံလီၤနီၤ ဘၣ်လၢတၢ်ဂၢၢ်ထီၣ်ဖဲပှၤကူးဘုပိာ်ဘုအခါန့ၣ် ထံန့ၣ် သူမှဲကျိအထံကသွံထီၣ်န့ၣ် ကးဘၢဝဲဒၣ်ကစၢၢ်အခီၣ်ထံးခဲလၢာ်ခဲဆ့ ဖဲန့ၣ်ပယီၤအသုးသ့ၣ်တဖၣ်န့ၣ် ဟဲအိၣ်ဝဲဒၣ်အဂၤ တဲဝဲဒၣ်အဂၤစှၤကတၢၢ်လၢ 1000 ဆူအဖီခိၣ်နီၤ အိၣ်ခူသူၣ်ဝဲဖဲကစၢၢ် ကဆိးပူၤ ကစၢၢ်အခီၣ်ထံးဝးဝးဖဲသ့ၣ်ကျါဝၣ်ကျါဖဲန့ၣ် ဒ်သိးလၢပှၤကွၢ်အီၤတဖျါဘၣ် ဒီးသဒၢသးလၢတၢ်ကသွံနီၤ ဖဲန့ၣ်န့ၣ် ဖုမီၤကလးဒီးပှၤသ့ၣ်တဖၣ်န့ၣ် ခီဃီၤသူမှဲဝါဒီးကျီသံပယီၤလီၤ. ပယီၤဒီးစံၣ်ကိးလူကိးဃါ ဟ့ၣ်လီၤတၢ်ကစီၣ်မး ဒ်သိးမၤသီၣ်မၤသဲလၢဒ်သိးလၢ အပှၤ အသုးဖိသ့ၣ်တဖၣ်န့ၣ် အသကိးသ့ၣ်တဖၣ်န့ၣ် ကနၢ်ဟူ ဒီးဖဲန့ၣ်တုၤလၢပယီၤသုးက့ၤဒီးကိးဃါတၢ်ဖးဒိၣ်တဘျီန့ၣ် အဝဲလူၤကျီသံ လူၤကျီသံဒီးအပျဲၢ်န့ၣ် လဲၤဃီၤရုၢ်ရုၢ်လီၤ. ဒီးတကွၢ်ခိၣ်ကွၢ်ဃၢၤတချုးဘၣ်နီၤ တၢ်န့ၣ် ဆၢကတီၢ်ပတဲယလဲၣ်ဒီး ပှၤ အကဆိကမိၣ်ဝဲဒၣ်လၢတၢ်တအါဂၤဘၣ် တမီၣ်အံၤဒီး ပကလူၤမၤလီၤတူာ်ကွံာ်အီၤ ဘၣ်ဆၣ်နာ်က့တုၤလၢပယီၤက့ၤဃီၤတဘျီဃီန့ၣ် ကိးပသူထီၣ်တဘျီဃီန့ၣ် ဒၢဖးဒိၣ်ကပုၢ်ဖးဒိၣ်လၢတၢ်ဒုးန့ၣ် သီၣ်ထီၣ်ဝဲဒၣ်နီၤ တၢ်တၢ် တၢ်တၢ် ဒၢတဖၣ်န့ၣ်ဒီးဖးဒိၣ်ဘၣ်လၢ ဒီးတုၤလၢသီၣ်တထူၣ်တထီဘျီန့ၣ် တဲဝဲဒၣ်ဟီၣ်ခိၣ်န့ၣ်တသံၣ်ညီ ဒီးဟီၣ်ခိၣ်တသံၣ်တဘျီန့ၣ် တုၤလၢဒၢသီၣ်ထီၣ်ဘျီန့ၣ် ပယီၤန့ၣ် ဃဲထီၣ်ဝဲသးန့ၣ် ကဝီၤတ့ၢ်ဝဲဒၣ် ဖုဖးဂီၤအခံန့ၣ် တုၤလၢသူမှဲနံၤန့ၣ်နီၤ ဒီးအပျဲၢ်လၢ ထံၣ်ပယီၤလၢခီဃီၤဒံးသူမှဲကျိတန့ၢ်ဘၣ်သ့ၣ်တဖၣ်န့ၣ်ဒီး အဝဲကဲဃီၤစံၣ်လၢသူမှဲဝါလၢန့ၣ်တကပၤဃီ ဒီးဖုဖးဂီၤဒီးအပှၤအဂၤလၢအဆံန့ၣ် ဝၣ်ဃီၤဝဲဒၣ်ဘၣ်ဝဲတၢ်ကဆိးပူၤ ပယီၤကဝီၤတ့ၢ်အီၤအဃိသတးန့ၣ်လီၤ. ဖဲန့ၣ်န့ၣ် ပယီၤတမၤလၢၤနီတမံၤဘၣ်နီၤ ပယီၤတဝၣ်နုာ်လီၤဘၣ် ဖဲန့ၣ်ထံၣ်ဝဲဒၣ် တုၤလၢမုၢ်ဟဲထီၣ်တၢ်ကသွံဖျိးကွံာ်ဘျီန့ၣ် ကွၢ်ဝဲပၢ်လၢာ်လၢာ်လၢာ် တၢ်အံၤပလီၤဘၣ်တၢ်လံၣ်လံတၢ်အံၤနီၤ အဝဲတဲဝဲပှၤသုးဖိသ့ၣ်တဖၣ်န့ၣ် တၢ်လၢပကပူၤဖျဲးအဂီၢ်ဒုးကီဒိၣ်မး ဘၣ်မၤဒ်လဲၣ် တၢ်အံၤ တဂၤဂၤလၢတၢ်နာ်လၢသးတၢ်အူန့ၣ် အူလီၤ ဒီးဖုမီၤကလးန့ၣ် တ့ထီၣ်တၢ်အူဒီးအပျဲၢ်သ့ၣ်တဖၣ်န့ၣ် ဒိကနၣ်အီၤဒီး ဖီၣ်ထီၣ်ဃဲဖီၣ်ထီၣ်နးဒီး အူလီၤအစု အူလီၤအခီၣ် အူလီၤအလိၤ အူလီၤယီၤ တပျၢ်နၢ်ဃီဃီန့ၣ် ဝဲဒၣ်န့ၣ် ပယီၤဃီဒုးတဆှၢလီၤပှၤဘၣ် လၢတၢ်စံၣ်ဃဲၤအပူၤန့ၣ် ပယီၤန့ၣ် မၢပှၤသူထီၣ်ချံန့ၣ် ခးတ့ဝဲဒၣ် ဝးဝးန့ၣ် ခးလီၤတ့ဝဲဒၣ်ဖုမီၤကလး ဒီးအပှၤသ့ၣ်တဖၣ်လၢအအိၣ်လၢတၢ်ခၢၣ်သးလၢပှၤကဝီၤန့ၢ်အီၤန့ၣ် ဒီးဖုမီၤကလးဃီဒီး ကျီကွံာ်ချံ ကျီကွံာ်ချံ ကျီကျီကျီဒီးအပျဲၢ်လီၤဃံတဂၤ ကျီကျီဒီးအပျဲၢ်လီၤဃံတဂၤ ပှၤတၢ်အံၤမၤတဘၣ်လၢၤဘၣ်တၢ်အံၤဒုး ဒီးဖုမီၤကလးန့ၣ် မ့ၢ်အိၣ်တ့ၢ်တ့ၢ်ဒုး တယာ်လီၤသးဒုး ပှၤသုးဖိသ့ၣ်ဧၢနီၤ ပမ့ၢ်အိၣ်ဖဲပယီၤတၢ်ကဝီၤတ့ၢ်တ့ၢ်တ့ၢ်ဒုး ပကသံလီၤ. ပပှၤလီၤဃံဘၣ်ဒိဘၣ်ထံးဒီဒူၣ်လံနီၤ. အဝဲန့ၣ်ဘၣ်ဒီးပယီၤအပျၢ်ဆၣ်သ့ၣ်တဖၣ်န့ၣ် အဝဲန့ၣ်ဝဲတဲထီၣ်ဝဲဒၣ်ပှၤကညီလၢဟးကဲဒံးသ့ၣ်တဖၣ်နီၤ ပှၤသုးဖိလၢဟးကဲဒံးသ့ၣ်တဖၣ်န့ၣ် ကဘၣ်ဟးဒီးကးကးသၢ ပှၤလၢဟးတကဲဘၣ်အိၣ်တီၢ်ဒၣ်ဝဲ. အဃိန့ၣ် ဝဲဒ်သိးလၢအသးသမူကပူၤဖျဲးဒီးပှၤလၢအတသံတဘၣ်ဒိဒံးဘၣ်သ့ၣ်တဖၣ်န့ၣ် ကက့ၤခီဃီၤဘၣ်သူမှဲဝါန့ၣ် နီၤတ့ဒူထီၣ်သးတဘျီဃီဃီန့ၣ် အဝဲဟးထီၣ်ဝဲဒီးအနးခံဘ့ၣ် ထံၣ်ဃီလၢတၢ်မဲာ်ညါန့ၣ် တိဃီၤကဒါက့ၤဝဲလၢယိၤကီၢ်တကပၤန့ၣ်နီၤ. တိမ့ၢ်တိ တိမ့ၢ်တိ ပယီၤဒီး ဒ်တိပယီၤဒီး ဒ်ဟဲသံးတ့သး ဒ်တိပယီၤဒ်ဟဲသံးတ့သးန့ၣ် လီၤဘှံးလီၤဘှါဝဲန့ၣ် ဒုးဝဲဒၣ်န့ၣ် တုၤဝဲဒၣ်မၤပူၤဖျဲးက့ၤအသးသမူန့ၣ် တုၤဝဲလၢမုၢ်ဃ့ၢ်လီၤန့ၣ် တအီၣ်ဘၣ်မ့ၤဘၣ်နီၤ. တ အီၣ်ဘၣ်မ့ၤဘၣ်, မ့ၢ်တဲန့ၣ်လၢဂီၤခီ တုၤလၢမုၢ်ဃ့ၢ်လီၤန့ၣ် တအီၣ်ဘၣ်မ့ၤဘၣ်ဒီး ဂံၢ်ဘါခီန့ၣ် လီၤကၢ်, ဒီးပမ့ၢ်တဲလၢအဖုၣ်န့ၣ် ပယီၤအနီၣ်ဂံၢ်အါအဃိသတးဒီး ပယီၤမၤနၢၤမၤဃၣ်ဝဲဒၣ်ဖုမီၤကလးဖဲန့ၣ်န့ၣ်လီၤ. အပျဲၢ်တနီၤန့ၣ် က့ၤစံၣ်အိၣ်ခူသူၣ်က့ၤဝဲဒၣ်လၢလ့ပူၤ, ဖုမီၤကလးအလ့ပူၤတဆူလၢပှၤအိၣ်ဝဲကြီအါအါဂီၢ်ဂီၢ်လၢအကထိတဆူန့ၣ်နီၤ, ဒီးအဲၣ်ဒိးလဲၤက့ၤနီၤ ပှၤတဲဝဲ ခဲအံၤန့ၣ် ပှၤတ့ထီၣ်ဒီးဃိၣ်ဒီး တၢ်ဒုးလဲၣ် အိၣ်ဒီးချၢၣ်ဖးဒိၣ်တထူၣ် မဲထီၣ်တၢ်ထူးတၢ်တီၤန့ၣ်အိၣ်ဖဲန့ၣ်, တဲဝဲဒၣ်လၢအမၤန့ၢ်တၢ်ထူးတၢ်တီၤသ့ၣ်တဖၣ်န့ၣ် က့ၤပာ်ဝဲဖဲန့ၣ် ဒီးချၢၣ်တခိၣ်န့ၣ် ကူၣ်ကွံာ်ဝဲ, ဒ်သိးလၢပှၤသုတလဲၤထီၣ်အီၣ်ဟုၣ်က့ၤတၢ်ထူးတၢ်တီၤ လၢအပာ်တ့ၢ်ဝဲတဂ့ၤ. ဘၣ်ဆၣ်သနာ်က့နီၤ တၢ်လီၢ်တလီၢ်န့ၣ် နဒိးချံမ့ၢ်ဂ့ၤ နလီၤထိမ့ၢ်ဂ့ၤ မ့ၢ်တုၤဖဲတၢ်လီၢ်တလီၢ်န့ၣ် လ့တဆူန့ၣ် တဘၣ်ကတိၤတၢ်ကလီကလီဘၣ်, နကဘၣ်အိၣ်ဒီးတၢ်ယူးယီၣ်ပာ်ကဲ မ့တမ့ၢ်ဘၣ်န့ၣ် အဝဲဒၣ်နာ်ဝဲဒၣ်လၢအိၣ်ဒီးညၣ်မုၢ်ဖးဒိၣ်တဘိလၢကမၤလီၤတကျၢၢ်တချံ, ပှၤဘျးဘၣ်ဒီးအဂၤအါလံ, လၢတၢ်ကွဲးအပူၤန့ၣ် တဲဝဲဒၣ်ဒ်န့ၣ်. အဃိသတးန့ၣ် ဖုမီၤကလးမ့ၢ်စ့ၢ်ကီး ပှၤကညီအသုးခိၣ်တဂၤလၢအမ့ၢ်ပှၤဒူပှၤဃိၤလၢအဒုးတ့ၢ်လံတၢ် လၢ ပှၤယိၤကီၢ်ကစၢၢ်ခိၣ်သ့ၣ်တဖၣ်အဂီၢ် ဒ်သိးလၢဒုၣ်ဒါပယီၤ သုတဟဲဂုာ်န့ၢ်ထံဂုာ်န့ၢ်ကီၢ် ဂုာ်န့ၢ်တၢ်ထူးတၢ်တီၤ မၤနးမၤဖှီၣ် ပှၤကညီဖိသ့ၣ်တဖၣ်ဒီး ယိၤဖိသ့ၣ်တဖၣ်ဖဲအိၣ်ဖဲသူမှဲနံၤတဂ့ၤန့ၣ် ဖုမီၤကလးမၤဝဲဒၣ်ဒုးဝဲဒၣ်တုၤလၢအသးသမူန့ၣ် ဘၣ်ဟ့ၣ်လီၤကွံာ်ဝဲ ဒီးအပှၤသုးဖိသ့ၣ်တဖၣ်န့ၣ်လီၤ. တၢ်ကွဲးန့ၣ်အိၣ်ဝဲဒၣ်တုၤန့ၣ်လီၤ. အဃိသတးန့ၣ် ယကတဲတုၤန့ၣ် ဆူခံ ဆူအမဲာ်ညါန့ၣ် တုၤလၢဖုမီၤကလးတအိၣ်လၢၤဘၣ်ဘျီန့ၣ် ဖဲန့ၣ် ဖးနလ့ၣ်စိၤဒီး ဂဲၤဆၢထၢၣ်ဒီးဒုးထီဒါက့ၤဝဲပယီၤဒီး အဝဲ ပတဲဒ်လဲၣ် လဲၤလီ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 ၤဒီး တုၤဝဲတုၤလၢတၢ်ဒုးခံဘျီတဘျီဘျီန့ၣ် ပယီၤသ့ၣ်တဖၣ်ဒီး အဝဲ ဆိကတီၢ်က့ၤဝဲတၢ်ဟဲထီၣ်ဂုၤကီၢ်ကၠီၣ်တဲၣ်န့ၣ်လီၤ. ဘၣ်ဆၣ်သနာ်က့ ဖဲယနၢ်ပၢၢ်လီၤ ယတဲနီၤ တၢ်လၢယတနၢ်ပၢၢ်ဘၣ်ဒီး ကအိၣ်ဒံးဒီဒူၣ်ဒီထၢ အဂ့ၢ်အကျိၤလၢအခူသူၣ်ခူလံၤဒီး ကအိၣ်ဒံးဒီဒူၣ်ဒီထၢ တၢ်လၢဖုမီၤကလးတဂၤန့ၣ် ပှၤတဲတပျၢ်ဘၣ်ယၤန့ၣ် မၤသးဒ်သိးလၢအမ့ၢ်ဒီပုၢ်ဝဲၢ်မိၢ်ထံးကယီကယီ, ဒီပုၢ်ဝဲၢ်ပှၤကညီ, ပှၤကညီအိၣ်ဝဲမိၢ်ထံးပၢ်ထံး, အဝဲမ့ၢ်ပှၤလၢအဒူအဃိ, ဆဲးအယီ, တုၤလၢယီဒ့န့ၣ် ကံၣ်လူကံၣ်ဃ့ပြးချၢဃံဒီး အပျဲၢ်သ့ၣ်တဖၣ်လၢကဲ, အပျဲၢ်သ့ၣ်တဖၣ်န့ၣ် ကံၣ်လူကံၣ်ဃ့ကိးဂၤဒဲး, အဝဲန့ၣ်မ့ၢ်ပိာ်ခွါ လီၣ်ဖျါထီၣ်ဝဲပိာ်ခွါအတၢ်ဒူတၢ်ဃိၤသ့ၣ်တဖၣ်န့ၣ်လီၤ. ဒီးလၢညါတဘျီဒီး ယတဲအဂ့ၢ်ဒီးမၤသး ယကွၢ်လီၤဒီး အလံၤဒီးလဲၤလၢအဂ့ၢ်အကျိၤစဲးဖိတၢ်တဘျီညါ ဟဲအိၣ်လၢဒဲနီၤ, ဟဲမံလၢဒဲတဂၤလီၤ, ဟဲဖဲးဃုာ်, မ့ၢ်လၢစံၣ်ဒုးမၤပျီဝံၤလံ အိၣ်က့ၤလၢ ဖဲးဃုာ် ဘၣ်မၤအီၤဒီးစံၣ်တက့ၢ် ဘၣ်ဖဲးဒီးဃုာ်တက့ၢ်နီၤ, အဃိန့ၣ် တၢ်ခါအံၤန့ၣ် တၢ်သူတၢ်ပူၤဒီးမ့ၢ်ဘုဖိမ့ၤဖိ, ပကျိၣ်ပစ့မ့ၢ်တအိၣ်ဘၣ်ဆၣ်သနာ်က့, ပဘုမ့ၢ်ကူအီၤဒီး ကိညါဝဲဒံးနီၤ ပသၣ်ဝံၤလီၤဒိဘၣ် အဝဲန့ၣ်မ့ၢ်ပှၤမံၤပှၤပှၢ်လၢညါ အတၢ်စံးကတိၤမး တၢ်စံးကတိၤတၢ်မၢလီၤအဖိလံၤဖံး တၢ်ဒ်ဃံး တၢ်ဒ်ကၢ် ဖံးဃာ်ဃဲတိၢ်ဒ်ကျၢၤ ဖံးဃာ်ကျါတိၢ်ဒ်ကျၢၤ ဖိသ့ၣ်လံၤသ့ၣ်ဧၢနီၤ, တဲဝဲဒၣ်ဒ်န့ၣ် နီၢ်ကီၢ်န့ၣ် ပှၤဒူပှၤဃိၤလၢ ပှၤကညီကျါလၢကီၢ်ကၠီၣ်တဲၣ်ပူၤန့ၣ် အိၣ်တဘျုးဂၤဒံး ဒီးဖုကၠီၣ်တဲၣ်တဂၤ အဂ့ၢ်အကျိၤန့ၣ် ယဃုဖးတဘၣ်တဝါဒံးဘၣ် ဖုကၠီၣ်တဲၣ်တဂၤန့ၣ်, အဝဲန့ၣ် မ့မ့ၢ်လၢဖုမီၤကလးဒီးဖုဖးဂီၤဒုး ဒ်သိးယတဲလီၤလၢညါန့ၣ် ဒ်သိးသိးဃၣ်ဃၣ်နီၤ မ့ၢ်တပျံၤတပျၢ်ဒီး ကတပျံၤပျၢ်ဝဲ ပူၤခါပူၤခါနီၤ, အဃိန့ၣ် စံးဘျုးဒီပုၢ်ဝဲၢ်လၢ အဃ့ကနၣ်ဝဲစ့ၢ်ကီးနီၤ, ဒီးဒီပုၢ်ဝဲၢ်လၢဟ့ၣ်ဂံၢ်ဘါယၤလၢ YouTube channel ဒ်နွဲၣ်ဖိခုစ့ၢ်ကီးနီၤ, မ်သုဘၣ်မုာ် ပှၤဒူပှၤဃိၤ ပမိၢ်ပၢ်ဖံဖုလၢပျၢၤ လၢကီၢ်လါမ့ၢ်ဂ့ၤ လၢကီၢ်ကၠီၣ်တဲၣ်မ့ၢ်ဂ့ၤနီၤ, အတၢ်ဒူတၢ်ဃိၤ အသးအစးသ့ၣ်တဖၣ်ကလီၤဘၣ်လၢပပှၤကလုာ်ပှၤကညီ ကိးဂၤဒဲးလၢအပၢၢ်ဆၢဒုၣ်ဒါပယီၤလၢခ့ခါဆၢကတီၢ်ခါအံၤဒီး ကအိၣ်သဘံၣ်အိၣ်သဘၢဒၣ်ဝဲ ဒီပုၢ်ဒီဝဲၢ်လၢအလဲၤတၢ်မဲာ်ညါသ့ၣ်တဖၣ်ဒီး ကပူၤဖျဲးဒၣ်ဝဲဒီး ဒုၣ်ဒါပယီၤအတၢ်ကူၣ်အၢကူၣ်သီဒီး ကအိၣ်ဒီးတၢ်မၤနၢၤ တုၤလၢတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်လၢသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.